အဝဲအံၤန့ၣ် သဝီလၢကြ့ထၣ်ပှၤဒၢးခံဖျၢၣ်တဖျၢၣ်နီၤ, လၢယကဟဲဒိပၠးဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ဂီၤမူ, အဝဲအံၤန့ၣ်ဒီး ပကဟဲမၤစၢၤအတၢ်, တၢ်တခါအံၤန့ၣ် ယဒၢးခံဖျၢၣ်န့ၣ် family ခံ family န့ၣ် ယကဒိ video တခါလီၤ. အအံၤန့ၣ် ဒီးတိခိၣ်တဖျၢၣ်, လၢမကၢၤန့ၣ် ဝံၤတဖျၢၣ်လံ အအံၤဒၢးခံဖျၢၣ်တဖျၢၣ်ဃီ, မ့မ့ၢ်လၢယခါဃီန့ၣ် ဒၢးသၢဖျၢၣ်တဖျၢၣ်, ကဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်, ဃဲဃဲဃဲကလး, ကထံၣ်ဘၣ်တၢ်ဝဲဒၣ် အဃိဒီး video တကွံာ်န့ၣ် ကကဲဝဲဒၣ် ဒူၣ်ဖိထၢဖိခံဒူၣ် အ video နီၤ. OK ခဲကီးဒီး ယကဟ့ၣ်လီၤတၢ်ဖိတၢ်လံၤဃီခဲခါအံၤ. ကဲ, အဝဲအံၤန့ၣ် ကဲဝဲဒၣ် သဝီကြ့ထၣ် video ခံခါတခါ, ခံခါတခါန့ၣ် ပှၤဒၢးခံဖျၢၣ်န့ၣ် အိၣ်ဘူးလိာ်သးနီၤ, တၢ်မဲာ်ညါတဖျၢၣ်လၢတၢ်လီၢ်ခံလၢန့ၣ်တဖျၢၣ်, အဃိသတးဒီးန့ၣ်ဒီး ယဆိကမိၣ်လၢယမၤကညီ video တပျၢ်ဃီန့ၣ် ခဲလၢာ်ခဲဆ့လီၤ. ဘီၣ်လၢဘၣ်ဒိခံဘျီသၢဘျီ, အဃိသတးဒီးန့ၣ် အဝဲအံၤန့ၣ် ကဲဝဲဒၣ်ဒူၣ်ဖိထၢဖိခံဒူၣ် လၢပကဟဲဟ့ၣ်မၤစၢၤတၢ်လၢ video တကွံာ်န့ၣ် တၢ်တကွံာ်န့ၣ် ပကိးဝဲဒၣ်အမံၤန့ၣ်လၢဆွံၣ်ကျိးနတဲနီၤ. အဝဲဒၣ် ပှၤဟံၣ်ကစၢ်မံၤလၢဆွံၣ်ကျိး ဒီးအဖိဒုတလိၣ်တဲလၢၤဘၣ်နီၤ, ပြံကဒံဒီးပြီကဒီလီၤ. တၢ်တဂၤတၢ်ကိၢ်သးလံဘၣ်ဒီး က့ၤအိၣ်ဂၢၢ်လၢတၢ်ခုၣ်သ့, ခဲကီးကမၤထါဖဲဒီး ပတဲဒၣ်ဝဲနၢ်ဟူဘၣ်ခဲကီး. အဃိသတးဒီးန့ၣ်နီၤ မ့မ့ၢ်လၢတဒူၣ်ဃီန့ၣ် ကိးဝဲဒၣ် ငါဟဲ, အံၤဒူၣ်န့ၣ် ငါဟဲ, အဝဲန့ၣ်စးလဲၤလဲၤလဲၤယလီၤကွၢ်တဒူၣ်အံၤ ပပပဒိၣ်တၢ်ဂ့ၤကိးဂၤဒ်န့ၣ်. OK, အဝဲဒီးမ့ၢ်ဝဲဒၣ်ဒူၣ်ဖိထၢဖိနီၤ လၢပဟဲမၤစၢၤအီၤ လၢသဝီကြ့ထၣ်နီၤ ခီဖျိလၢပသဝီသးပှၢ် အဝဲဒၣ် တဲပၠးပှၤနီၤ လၢဒူၣ်ဖိထၢဖိသ့ၣ်တဖၣ်အံၤန့ၣ် တၢ်အိၣ်မူနးနးကျံၤကျံၤဒိၣ်မး ဘၣ်ဃးဒီးတၢ်အီၣ်တၢ်အီ အဃိသတးဒီးန့ၣ်ဒီး ယဆိကမိၣ်သးလၢသဝီသးပှၢ်န့ၣ် ကသ့ၣ်ညါဝဲဒၣ်ဒူၣ်ဖိထၢဖိသ့ၣ်တဖၣ်အံၤန့ၣ် ဂ့ၤနီၢ်ပဝဲဒၣ်သ့ၣ်တစဲးဖိ. အဃိသတးဒီး ပကဟ့ၣ်ဒီးတၢ်ခွဲးတၢ်ယာ်လၢ ပသဝီသးပှၢ်တဘျီကဒီး လၢအဝဲဒၣ်ကတဲပၠးပှၤဘၣ်ဃးဒီး ဒူၣ်ဖိထၢဖိခံဒူၣ်အံၤအဂ့ၢ်ကျိၤတစဲးဖိ. ကတဲလၢတဲတဒူၣ်ဘၣ်ကဲနီၤ ဒီးအဝဲတဲ ဆွံၣ်ကျိးနီၤ, ဆွံၣ်ကျိးတၢ်ဂ့ၢ်ကၠီအိၣ်ဘၣ်ဝဲနးဒိၣ်မးနီၤ ကစၢ်တူၢ်မူတူၢ်ငါဝဲဒီး သ့တဘၣ်ယဲၢ်ဘၣ်, ဒီးမၤတအီၣ်ဝဲယဲၢ်ဒီး ဖိဒီးပြံကဒံပြီကဒီးပၢ်ဒ်ဒီး ကၠီဒိးတဲဝဲန့ၣ်လီၤ. ဒ်သိးကွၢ်လီၤလၢ video အသိးအံၤန့ၣ်နီၤ, ဒီးတနံၤညါအံၤဒီး ပနၢ်ဟူလၢကၠီဒိးတဲကျၢၤပှၤလၢအိၣ်ဒီး အိၣ်ဒီးမၤစၢၤမၤစၢၤတက့ၢ်ဒီး တဲပှၤကၠီဒိးမၤစၢၤတၢ်နီၤ, ဒီးတချုးဒီးလၢအဝဲတဲ နီၢ်ငါဟဲနီၤ, နီၢ်ငါဟဲ အဝဲနီၢ်ကီၢ်န့ၣ် အိၣ်ဒီးအဝၤတဂၤန့ၣ် တနံၤညါအဝၤတအိၣ်ဘၣ်, အဝၤန့ၣ်မဲာ်ထံတထံၣ်တၢ်ဘၣ်နီၤ, အဃိန့ၣ်ဒီးနးဒိၣ်မး အိၣ်ဝဲအအိၣ်ဒီးအဝဲတဲမိၢ်ပၢ်နီၤ, ဒီးမ့ၢ်လၢအဝဲတဲဖု မဲာ်နံဖုနီၤ မဲာ်နံဖံ, ဒီးမ့ၢ်ကွၢ်ဒီးတၢ်အိၣ်ထီၣ်အိၣ်လီၤဒီးဟံၣ်အဃီဒီး နးဒိၣ်မးက့, အဃိန့ၣ် တနံၤညါအံၤဒီး ဒ်သိးတဲဘၣ်မူကီၢ်န့ၣ်လီၤ, ဒီးတဲလၢအိၣ်တဒူၣ်ဂ့ၤခံဒူၣ်ဂ့ၤဒီးတဲကျၢၤဘၣ်သ့, ဒီးတဲကျၢၤဘၣ်တနံၤညါဒီး လၢတၢ်တကွံာ်န့ၣ် အိၣ်ဝဲခံဒူၣ်အံၤန့ၣ် မူကီၢ်န့ၣ်နီၤ, ခံဒူၣ်တဒူၣ်ဒီးအိၣ်ဝဲတဲ အဝဲနီၢ်ငါဟဲအံၤန့ၣ် တနံၤညါအံၤဒီး သးခုဒိၣ်မး, နာ်က့ဒီး မိၣ်သးပာ်ဖျါသိးလၢယဲတဂၤနီၤ လၢကဲသဝီသးပှၢ်ဖဲအံၤနီၤ, ဖဲအဝဲတဲ ခံဒူၣ်ခၢၣ်စးဒီး ပကတဲလၢသးခုဒိၣ်မးနီၤ, သးခုန့ၢ်အဝဲပှၤခံဒူၣ်အံၤအဂီၢ်ဒိၣ်မးလၢဝဲန့ၢ်ဘၣ် တၢ်မၤစၢၤတနံၤညါအံၤ, ဆိကမိၣ်လၢသုဝဲသ့ၣ်ဂ့ၤဒီး မ့ၢ်တမ့ၢ်အံၤဒီး လၢသုဂီၢ်ဒီးကတူၢ်ဘျုးသီနီၤ, တၢ်ကဘၣ်စၢၤသုဘျုးသီ, ဒီးကညါဒီးသုဝဲဒီးဖံးဒီးမၤဝဲဒီး တၢ်ကဘၣ်စၢၤဒီးသုဝဲန့ၣ် အိၣ်တဲတတီၤနီၤ, မ့ၢ်တလၢတပှဲၤမ့ၢ်သ့ၣ်န့ၣ်ခါဒီး တတဲသ့ဘၣ် မ့ၢ်မၤဝဲ ဆိကမိၣ်ကဘၣ်စၢၤဖးဒိၣ်, ဒီးထံၣ်အီၤဒီးပစံးဘျုးဘၣ်က့ၤနီၤ ပှၤကညီလၢဟ့ၣ်စၢၤတၢ် လၢအိၣ်လၢ ကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤနီၤ, အဃိန့ၣ်န့ၣ်ဒီး ပဆိကမိၣ်လၢအဝဲသုဝဲသ့ၣ်ဂ့ၤဒီး ကဘၣ်ဆိၣ်ဂ့ၤဆိၣ်ဝါက့ၤဝဲ, ကန့ၢ်က့ၤဝဲကၠိအကမီၤလၢအမၤစၢၤတၢ်အံၤဒီး အါန့ၢ်ဒံးလၢအသုကမၤစၢၤတၢ်အံၤဒံးနီၤ, အဃိန့ၣ် တနံၤညါအံၤဒီးသးခုဒိၣ်မးတၢ်ဘျုးလီၤ. မ့ၢ်အဝဲန့ၣ်နီၤ ပသဝီသးပှၢ်အတၢ်ကတိၤသ့ၣ်တဖၣ် မ့ၢ်တၢ်ကတိၤလၢပကနၣ်အီၤသ့လီၤ တကီတခဲဘၣ်. အဃိသတးဒီးန့ၣ်ဒီး တၢ်ဖိတၢ်လံၤလၢပအိၣ်လၢအိၣ်လၢပမဲာ်ညါအံၤန့ၣ်နီၤ တဒူၣ်န့ၣ် ပဟ့ၣ်အီၤဘုသးသၢတဲ, သိသၢကိး မးမးတကး ဆီဒံၣ်အဖျၢၣ် 30, အံသၣ် 12 ဘိၣ်နီၤ ဘျီဒီးဆိကမိၣ် 1 ကံလိ ညၣ်ဃ့ဒီးညၣ်ဒၢအဖျၢၣ် 20 ဒ်သိးသိးလီၤ. ပနီၤဖးလီၤ တပူဒီးတပူန့ၣ် အလုၢ်အပှ့ၤအိၣ်ဝဲဒၣ်တမံၤခံမံၤကဲဘီ ဒီးပှၤလၢအမၤစၢၤနၤတၢ်တဘျီညါအံၤန့ၣ် ပှၤလၢအမၤစၢၤသုဒူၣ်ဖိထၢဖိခံဒူၣ်အံၤန့ၣ် ပကိးအမံၤလၢသးမၠၣ်မီၤ, သးမၠၣ်မီၤ အဝဲဒၣ်အိၣ်ဝဲဒၣ်လၢကီၢ်နီၣ်ဝ့ၤ, သးမၠၣ်မီၤန့ၣ် အိၣ်ဝဲဒၣ်လၢကီၢ်နီၣ်ဝ့ၤ အဝဲဒၣ်ဟ့ၣ်မၤစၢၤသု ခီဖျိနၢ်ဟူဝဲဒၣ်လၢသုတၢ်အိၣ်သးတအဲၣ်ဂ့ၤဘၣ် လိၣ်ဘၣ်တၢ်အီၣ်တၢ်အီသ့ၣ်တဖၣ်. အဃိသတးဒီးန့ၣ် အဝဲအံၤန့ၣ် မ့ၢ်ဝဲဒၣ်ဒၢး 27 ဖျၢၣ်တဖျၢၣ် ဒီးဒၢး 28 ဖျၢၣ်တဖျၢၣ် လၢပဟဲမၤစၢၤဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ် ပစံးဘျုးစံးဖှိၣ်ဘၣ်က့ၤ ပတံၤသကိးသးမၠၣ်မီၤဒိၣ်မး လၢခၢၣ်စးအကျါ အဲၣ်ဒိးကတိၤစံးဘျုးက့ၤပှၤမၤစၢၤသုအိၣ်တဂၤဂၤယၤ, စံးဘျုးစံးဖှိၣ်ဘၣ်ပှၤလၢအဟ့ၣ်လီၤသုဘုဘ့ၣ်ဘုသးသ့ၣ်တဖၣ်အံၤ စံးဘျုးတၢ်တဂၤတဂၤမး ဒ်ဧါ, စံးဘျုးနီတစဲးဖိလၢတံၤတဂၤန့ၣ် စံးဘျုး ပှၤကိးနီၢ်ဂၤဒဲး, ကဲတၢ်ဘျုးတဲတၢ်ဖိဒိၣ်မး, တၢ်ဂံၢ်ဖးဒိၣ်, မ့ၢ်တဂံၢ်တဝါဘၣ်, တၢ်ဖံးတၢ်မၤလၢထီၣ်ညါ, မ့ၢ် န့ၣ် တၢ်ဘျုးဒိၣ်မး, အဝဲန့ၣ်ကဲဝဲဒၣ် ဒီးခံဖျၢၣ်အခၢၣ်စး လၢအဝဲဒၣ်စံးဘျုးစံးဖှိၣ်က့ၤ ယသကိးသးမၠၣ်မီၤ လၢအအိၣ်လၢကီၢ်နီၣ်ဝ့ လၢတၢ်မၤစၢၤတဘျီညါအံၤန့ၣ်လီၤ. အဃိသတးဒီးန့ၣ် ပကမၤကတၢၢ်ဆိဘၣ်စၢၤပလၢလီၤ, ပစံးဘျုးစံးဖှိၣ်ဘၣ်က့ၤ ပှၤလၢအမၤစၢၤတၢ်ကိးဒံနီၢ်ဂၤဒဲး, ဒီးအဝဲအံၤန့ၣ် မ့ၢ် 27 ဖျၢၣ်တဖျၢၣ်, ဒီး 28 ဖျၢၣ်တဖျၢၣ်လံ. ခါဆူညါ ပကလဲၤမၤစၢၤကွ့ၢ်ကွ့ၢ်ဒံး, ပကဘၣ်ခိးကွၢ် မ့ၢ်ပတၢ်မၤစၢၤန့ၣ် ကလဲၤပတုာ်ဖဲဒၢးဖဲလဲၣ်တဖျၢၣ်လဲၣ်. ခါခါအံၤန့ၣ် 28 ဖျၢၣ်လံ. ဆူမဲာ်ညါန့ၣ် ပကဆဲးမၤဒံးကွ့ၢ်ကွ့ၢ်န့ၣ်လီၤ. ပကတဲကတၢၢ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.